အဝဲဒၣ်န့ၣ် မ့ၢ်သုမၤလၢပှဲၤဒီး ကစၢ်ခရံာ်တၢ်ဒိအတဲာ်, မၤလၢပှဲၤဒီးတၢ်တီတၢ်လိၤတၢ်စီတၢ်ဆှံ, ကစၢ်ခရံာ်ဟ့ၣ်ပှၤတၢ်ဒိအတဲာ် လၢပဝဲလၢအပျဲၢ်အဘီၣ်တဖၣ်ကိးဂၤဒဲးန့ၣ် မ့တမ့ၢ်လၢပာ်ဖှိၣ်သးစီဆှံ အိၣ်ဖျဲၣ်လၢထံဒီးသးတမၤဒီး ပန့ၢ်ဘၣ်သးတၢ်မူထူတသ့ဘၣ်န့ၣ် အဝဲဒၣ်အံၤသုမ့ၢ်ပှၤလၢအမၤလၢပှဲၤဒီးတၢ်န့ၣ်လီၤ. အဃိဒီး ဖဲမၤတၢ်အဆၢဒိၣ် 8 အဆၢဖိ 36 ဒီး 37 တဲဝဲဒ်အံၤ, ဒီးလဲၤတၢ်လၢကျဲအဖိမုၣ်ဒီး ယူၤဝဲလၢထံတပူၤ, ဒီးပှၤလုၢ်ဒိၣ်ဖိစံးဝဲဒၣ်, ကွၢ်ကွၢ်, ထံအိၣ်ဝဲလီၤ. ဒ်သိးယသုတဒိးပျဲယသးတဂ့ၤဒီး မ့ၢ်မနုၤတြီယၤတမံၤလဲၣ်. ဒီးစီၤဖံလံးပူးစံးဝဲဒၣ်, နမ့ၢ်စူၢ်က့ၤနာ်က့ၤလၢနသးဒီဖျၢၣ်ညါဒီးဂ့ၤဒိၣ်နၤလီၤ. ဒီးအဝဲဒၣ်ကတိၤဆၢတၢ်ဒီးစံးဝဲဒၣ်, ယနာ်လၢယ့ၣ်ၡူးခရံာ်န့ၣ် မ့ၢ်ယွၤအဖိခွါလီၤ. ဒီးမၤလိာ်ဝဲဒ်သိးလံာ်ကဟၣ်အခိၣ်အကတီၢ်လီၤ. ဒီးစီၤဖံလံးပူးဒီးပှၤလုၢ်ဒိၣ်ဖိလဲၤလီၤဆူထံကျါခံဂၤလၢာ်, ဒီးအဝဲဒၣ်ဘျၢအီၤလီၤ. ဒီးတုၤအဝဲဟဲက့ၤထီၣ်လၢထံကျါဒီး, ယွၤအသးန့ၣ်ထုးကွံာ်စီၤဖံလံးပူးဒီးပှၤလုၢ်ဒိၣ်ဖိန့ၣ် တထံၣ်လၢၤဘၣ်အီၤဘၣ်. အဂ့ၢ်ဒ်အံၤ, အသူၣ်ခုသးခုဒီးလဲၤတၢ်လၢအကျဲလီၤ. အဝဲအံၤ မ့ၢ်တမၤလၢထီၣ်ပှဲၤထီၣ်က့ၤ ကစၢ်ယ့ၣ်ၡူးခရံာ်အတၢ်မၤလိာ်, ပှၤတနီၤစံးဝဲဒၣ်, ယနာ်လီၤ, ယဟံးမူမၤတီၢ်လီၤ, ယဘူၣ်ထီၣ်ဘါထီၣ်လီၤ, ယမၤတၢ်ခဲလၢာ်လီၤ. ဘၣ်ဆၣ်သနာ်က့န့ၣ် ကစၢ်ကလုၢ်ကထါအုၣ်သးလၢပှဲၤလီၤ. မ့တမ့ၢ်လၢတၢ်အိၣ်ဖျဲၣ်ထီၣ် 20 တစုဘၣ်ဒီး ပတလ့ၤဘၣ်မူခိၣ်အဘီအမုၢ်ဘၣ်, ပတဒိးန့ၢ်ဘၣ်သးတၢ်မူအထူးတၢ်ကီၢ်ခံဘၣ်န့ၣ် အဝဲမ့ၢ်ကစၢ်အကလုၢ်ကထါအုၣ်သးလၢပှဲၤန့ၣ်လီၤ. အဃိဒီးတဂီၤညါအံၤ ဆၢဆီဘၣ်က့ၤပဖိခံဂၤအံၤ ကစၢ်ယ့ၣ်ၡူးခရံာ် အသွံၣ်စီဆှံခံဃၣ်ဂုာ်ကျဲးသု, ဒီးသုအိၣ်ဒီးတၢ်သးခုတၢ်သးမုာ် တၢ်ဂံၢ်တၢ်ဘါ, သုဝဲတၢ်စူၢ်တၢ်နာ်အဂုၤအကျၢၤ, တုၤလၢတၢ်လၢတၢ်ပှဲၤတစုန့ၣ် မ့ၢ်တၢ်ဆိၣ်ဂ့ၤဆိၣ်ဝါဘၣ်က့ၤသုဝဲခံဂၤန့ၣ်လီၤ. ကဲတၢ်ထုကဖၣ်ဟ့ၣ်လီၤက့ၤဒီးမၤဂုာ်ကျဲးက့ၤ လၢတၢ်အိၣ်ဖှိၣ်သရၣ် တၢ်ဒုးဘါထုကဖၣ်လၢမုၢ်ခံဂၤအဂီၢ် ဖဲစံးထီၣ်ပတြၢၤ 27 အဆၢဖိ 1 စံးဝဲဒၣ်, ယွၤမ့ၢ်ယတၢ်ကပီၤဒီးတၢ်ကစီၣ်သ့ၣ်ယၤလီၤ. ယကသ့မတၤတဂၤလဲၣ်. ယွၤမ့ၢ်ယသးသမူအဂံၢ်အဘါလီၤ. ယကသ့မတၤတဂၤလဲၣ်. တၢ်ထုကဖၣ်ယွၤ, စီဆှံသ့တၢ်လၢာ်မူဒီးထံလီၤယိာ်ပပၢ်သးဘိယွၤလၢမူခိၣ်ဧၢ, ပစံးဘျုးနၤဒိၣ်မးလၢနအဲၣ်ပှၤနဆိၣ်ဂ့ၤပှၤ, နပာ်မူပှၤလၢပှၤမူသ့ၣ်တဖၣ်အကျါ, ဒီးဒ်န့ၣ်အသိးလီၤ. ပကိးဘၣ်နၤလၢပၢ်လၢကစၢ်လၢနမ့ၢ်သးကညီၤက့ၤပှၤ ပကစၢ်ယ့ၣ်ၡူးခရံာ် လၢပှ့ၤက့ၤပှၤလၢသွံၣ်စီဆှံအဃိ ပစံးဘျုးနၤဒိၣ်မးန့ၣ်လီၤ. တဂီၤညါအံၤ ပအိၣ်ဒီးတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ် ခီဖျိလၢဖိဒိၣ်မုၣ်ဒီးဖိမုၣ် လၢတၢ်စူၢ်က့ၤနာ်က့ၤ တၢ်မၤလၢထီၣ်ပှဲၤထီၣ်က့ၤ နတၢ်ဘၣ်သးတၢ်တီတၢ်လိၤအပူၤ, လၢတၢ်အိၣ်ဖျဲၣ်ထီၣ် 20 တစုအပူၤ, ပသ့ၣ်ညါလီၤ အဝဲသ့ၣ်တဖၣ်ထံၣ်န့ၢ်ကျဲ, ထံၣ်န့ၢ်က့ၤတၢ်မူအထူအယိာ်, မၤလိနကလုၢ်ကထါစီဆှံ ဒ်သိးကမ့ၢ်ပှၤလၢအိၣ်ဖျဲၣ်ထီၣ် 20 တစု ဒီးမ့ၢ်နဖိနလံၤ လၢနအဲၣ်ဒီးဘၣ်နသးလၢအီၤန့ၣ်လီၤ. အဃိဒီးပၢ်သးဘိယွၤဧၢ, တဂီၤညါအံၤ ပနၢ်ဟူတုၤလံကစၢ်ယွၤကလုၢ်ကထါလုၢ်ဒိၣ်ပှ့ၤဒိၣ် လၢဟ့ၣ်ခီဟ့ၣ်နီၤပှၤ ဒီးဒုးသ့ၣ်ညါပှၤ ဒုးသ့ၣ်နီၣ်ထီၣ်က့ၤပှၤ ဒ်သိးဒီးပကမ့ၢ်နဖိနလံၤသ့ၣ်တဖၣ်လၢအိၣ်မူဂုာ်ကျဲး, အိၣ်ဒီးတၢ်စူၢ်တၢ်နာ်, အိၣ်ဒီးခီဒီးတၢ်မၤတၢ်ဘၣ်နသး, ဒီးမၤလၢထီၣ်ပှဲၤထီၣ်က့ၤ နတၢ်လိၣ်မူသးမုာ်န့ၢ်သးလီသ့ၣ်တဖၣ်န့ၣ်လီၤ. အဃိဒီးပၢ်သးဘိယွၤဧၢ, က့ၤအဝဲသ့ၣ်တဖၣ်အိၣ်ဒီးတၢ်တိာ်, အိၣ်ဒီးတၢ်အၢၣ်လီၤ, အိၣ်ဒီးတၢ်ထံၣ်န့ၢ်, အိၣ်ဒီးတၢ်စူၢ်တၢ်နာ်နၤ, အိၣ်ဒီးတၢ်မၤလိန့ၢ်ကလုၢ်ကထါစီဆှံတ့ၢ်လံအသိးန့ၣ် ပၢ်သးဘိယွၤဧၢ, ကစၢ်ယွၤကလုၢ်ကထါလၢတိၢ်န့ၢ်ဝဲ မၤလိန့ၢ်က့ၤဝဲသ့ၣ်တဖၣ်ခဲလၢာ်ခဲဆ့, ကမူထွဲကမၤထွဲ, ဒီးဒ်န့ၣ်အသိးလီၤ. ကဲထီၣ်တၢ်ကပီၤ, ကဲထီၣ်လံာ်မဲာ်ဖျိး, ကဲထီၣ်တၢ်ပှၤတၢ်လီလၢနဂီၢ်န့ၣ် မၤစၢၤကွံာ်အီၤတစှၤန့ၣ်တက့ၢ်. ဒ်န့ၣ်အသိးလီၤ ပၢ်သးဘိယွၤဧၢ, ပသ့ၣ်ညါလၢဆၢကတီၢ်မုၢ်ဆါတနံၤညါအံၤ တၢ်ကိၢ်တၢ်ဂီၤ, တၢ်ကီတၢ်ခဲ, တၢ်နးတၢ်ဖှီၣ်, တၢ်ကွၢ်ဆၢၣ်မဲာ်, တၢ်ဘၣ်ဂံာ်ဂူာ်တၢ်ဆီၣ်သနံးတဖၣ်အိၣ်အါမးလၢအဝဲသ့ၣ်တဖၣ် အတၢ်အိၣ်မူတၢ်လဲၤခါဆူညါအဂီၢ်စ့ၢ်ကီးန့ၣ်လီၤ. ပဃ့ကညးနၤဒ်သိးဒီး လၢတၢ်စူၢ်က့ၤနာ်က့ၤနၤတဘျီညါအံၤ ကအိၣ်ဒီးသးတၢ်ဂုာ်တၢ်ကျၢၤ, ကအိၣ်ဒီးသးတၢ်ဆိကမိၣ်, ကအိၣ်ဒီးသးတၢ်စူၢ်တၢ်နာ်လၢအဝဲသ့ၣ်တဖၣ် အိၣ်တ့ၢ်လံဒီးကအုၣ်လီၤတ့ၢ်လံနၤလၢဆၢကတီၢ်နၣ်ရံၣ်အံၤန့ၣ် ပဃ့ကညးနၤန့ၣ်လီၤ. ဒ်န့ၣ်အသိးလီၤ ပၢ်သးဘိယွၤဧၢ, တၢ်အိၣ်မူ တၢ်လဲၤခါဆူညါ တၢ်ကွၢ်ဆၢၣ်မဲာ် တၢ်ဖံးတၢ်မၤ တၢ်ကူၣ်ထီၣ်ဖးလီၤ စုထံၣ်တၢ်ဖံးတၢ်မၤခဲလၢာ်ခဲဆ့ ပဒိးအီၣ်ဒီးဆူနစုပူၤ ဒ်သိးဒီးအဝဲသ့ၣ်တဖၣ် ကလဲၤတၢ်လၢနခီၣ်ထံးမဲာ်ညါလၢတၢ်ဘၣ်ဆိၣ်ဂ့ၤကျဲ ဒီးကအိၣ်မူမၤလၤကပီၤနၤ, ဒီးဒ်န့ၣ်အသိးလီၤ ကမ့ၢ်ပှၤသ့ၣ်တဖၣ်လၢကဲထီၣ်တၢ်ကပီၤ လၢပှၤလၢအခိၣ်အဃၢၤအဂီၢ်သ့ၣ်တဖၣ်န့ၣ် မၤစၢၤကွံာ်အီၤသ့, ဒီးဟံးစုနဲၣ်ကျဲအီၤသ့န့ၣ်တက့ၢ်. ပၢ်သးဘိယွၤဧၢ, ခီဖျိလၢအဝဲသ့ၣ်အတၢ်အိၣ်မူ တၢ်ဖံးတၢ်မၤ တၢ်အိၣ်တၢ်ဆိး တၢ်လဲၤတၢ်က့ၤ တၢ်စံးတၢ်ကတိၤသ့ၣ်တဖၣ်အဃိဒီး ပှၤအါဂၤကထံၣ်ကသ့ၣ်ညါဝဲဒၣ်လၢမ့ၢ်ခရံာ်ဖိ, ဒီးပှၤအါဂၤကသ့ၣ်ညါဒၣ်ဝဲဒၣ်လၢ အဝဲသ့ၣ်တဖၣ်ကမ့ၢ်ပှၤသ့ၣ်တဖၣ်လၢ အဲၣ်နၤပာ်ဒိၣ်နၤ သန့ၤသးလၢနၤ တဘိ ကဲထီၣ်တၢ်မၤစၢၤ ကဲထီၣ်တၢ်မၤဂ့ၤလၢပှၤဂၤတဖၣ်အဂီၢ် ဒ်သိးဒီးပှၤဂၤတဖၣ်စ့ၢ်ကီး ကဒိးန့ၢ်ဘၣ်က့ၤ တၢ်ခွဲးတၢ်ယာ် တၢ်မ့ၢ်တၢ်မၤစၢၤလၢအိၣ်ဒီးတၢ်စံၣ်ညီၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, အဆူနစုပူၤန့ၣ်လီၤ. ဆိၣ်ဂ့ၤစ့ၢ်ကီး ဒီပုၢ်ဝဲၢ်မိၢ်ပၢ်ဖိဒိၣ် ဒီးပှၤလၢဘၣ်ထွဲဒီးတဖၣ်ခဲလၢာ်ခဲဆ့ တၢ်အိၣ်မူ လၢအဝဲသ့ၣ်ကဘၣ်လဲၤခီဖျိ ကဘၣ်ကွၢ်ဆၢၣ်မဲာ် ဒီးဒ်န့ၣ်အသိးလီၤ. အိၣ်မူပူၤလဲၤဃုာ်သကိးတဖၣ်ခဲလၢာ်ခဲဆ့ စ့ၢ်ကီးကမ့ၢ် တၢ်မၤစၢၤမၤဂ့ၤ ဟ့ၣ်ကူၣ်ဟ့ၣ်ဖး သခူတၢ်အဝဲသ့ၣ်တဖၣ်ဟံးဒ်သိးတခီဒီး ကလၢထီၣ်ပှဲၤထီၣ်ဝဲဒၣ်လၢနကလုၢ်ကထါစီဆှံ ဒီးကအိၣ်မူလၢထီၣ်ပှဲၤထီၣ်လၢနတၢ်ဘၣ်သး ဒီးကဘၣ်လၢဘၣ်ဆိၣ်လၢတၢ်အိၣ်မူခါဆူညါန့ၣ် မၤစၢၤပှၤကပှၤစ့ၢ်ကီးန့ၣ်တက့ၢ်. ပၢ်တဘိယွၤဧၢ, ပဃ့လၢတၢ်လိၣ်အါမံၤလီၤ. ဘၣ်ဆၣ်ပ့ၤဒီးတလၢာ်ဘၣ်. တနံၤညါတၢ်အိၣ်မူ တနံၤညါတၢ်ရဲၣ်တၢ်ကျဲၤ တနံၤညါတၢ်ထုကဖၣ် တနံၤညါအံၤတၢ်စံးထီၣ်ပတြၢၤနၤ တနံၤညါအံၤတၢ်ဂံၢ်တၢ်ဘါ ကစၢ်ယွၤကလုၢ်ကထါခဲလၢာ်ခဲဆ့ ကမ့ၢ်တၢ်သ့ၣ်တဖၣ်လၢမၤမံမၤမုာ်ပသး, ကမ့ၢ်တၢ်သ့ၣ်တဖၣ်စ့ၢ်ကီးဝဲဒၣ်လၢပကမူထွဲမၤထွဲ, ဒီးကမ့ၢ်စ့ၢ်ကီးတၢ်ဂံၢ်တၢ်ဘါသ့ၣ်တဖၣ်လၢ ပကစိာ်မူစိာ်ဂဲၤလၢပတၢ်မူခါဆူညါဒီးဘၣ်ထွဲဖီခိၣ်လၢမုၢ်တနံၤညါန့ၣ် မၤစၢၤပှၤကပှၤန့ၣ်တက့ၢ်. ပမ့ၢ်နဖိအံၤစၢ်ဘၣ်ဆၣ်န့ၣ်လီၤ. ကွၢ်ကွၢ်ပတၢ်ဂံၢ်စၢ်ဘါစၢ်ဆူပတၢ်မူခါဆူညါ ဒ်တၢ်ဘၣ်နသးလၢနဖိခွါယ့ၣ်ၡူးခရံာ်မံၤဃ့တၢ်ကဲဆူန့ၣ်လီၤ. ပပၢ်ကစၢ်သးဘိယွၤလၢမူခိၣ်ဧၢ, အၤမ့ၣ်.